တၢ်ဖိသၣ်တ့လံတ့လံဒုးကနၤ, နသုဟဲယိၤဃိဂၤကပှဲၤအံၤလီၤ, အလၢလီၢ်ခံဧါ. Baby ခရံာ်မိၢ်ဧၢ, ဟဲက့ၤအိၣ်ခဲန့ၣ်ဂီၢ် ပှၤဖျိခံဂၤအသွၣ်ခိၣ်, မ့တမ့ၢ်န့ၣ် ဟးခူၣ်ဘၣ်လိာ်သးလီၤ ဒ်သိးတဘၣ်လၢၤဘၣ်. မၤဂၤဘူးကံၣ်အီၤန့ၣ်တဂၤ, တခါဝံၤဂီၢ်က့ၤ မ့ၢ်တ့လီၤနီၤ, ဟီၣ်ခိၣ်ဂီၢ်က့ၤလီၤ, ဒီးလီၤတဖီလာ်ဆီဂီၢ်ထီၣ်ကလီၤ, လါဒီးဆီလီၤဒီးကွၢ်ဘှါ မၤထိၣ်ကွၢ်သၢ. ယနၢ်လၢယိၤ သုထံၣ်လံအီၤလံဧါ. တမံၤန့ၣ် မ့ၢ်ပှဲၤလီၤ ဆီၣ်သံအီၤ, ဒိၣ်ဂၤ တကတၢၢ် ယကဒိဆိဒံးတၢ်ဂီၤမူ, ကဲရ့လီၤ, ရ့လီၤကနၤ, ရ့လီၤလၢမဲာ်ဖျါဖျါ. တၢ်ရဲၣ်တၢ်ကျဲၤဝံၤ က့ၤကဒါလံ, မူခိၣ်ကစူၤလီၤ. တၢ်ယီၤသူယီၤဘီဝဲဒၣ်လၢ ပဟဲခူၣ်လီၤတၢ်ဆၢကတီၢ် ဂ့ၤဂ့ၤဘၣ်ဘၣ်လီၤ. လၢတၢ်သွၣ်ခိၣ်ဝံၤ ဟဲက့ၤကဒါ တုၤလၢသဝီဝံၤလံ. ခူၣ်လီၤတၢ်ဝံၤ ဟဲက့ၤတုၤမူခိၣ်စူၤလီၤလံ. တၢ်ဆိၣ်ဂ့ၤလီၤ. ကစၢ်ယွၤကတဲာ်ကတီၤတၢ်လၢအဆၢကတီၢ်ဒၣ်ဝဲလီၤ. မ့တမ့ၢ်ဒ် ပဖုဖးဘိၣ်ဖု အစိာ်တမုာ်ဘၣ်, ပှၤသးပှၢ်တဲဒၣ်အစိာ်တမုာ်ဘၣ်. ကစၢ်ယွၤမၤတၢ်န့ၣ် ဖုဖးဘိၣ်ဖုအစိာ်မုာ်ဂ့ၤဒံးဘၣ်. မူခိၣ်ဟဲလီၤပြဲၤပြဲၤလံ.